ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ခဲအံၤန့ၣ် ယဟဲကဒီးတဘျီ ဘၣ်ဃးလၢ ယဖးလံာ်စီဆှံဝဲန့ၣ် တမ့ၢ်လၢ ပကတဲတ့ၢ်မးလၢ ယဖးလံာ်စီဆှံလၢယကဒိးန့ၢ်အီၤတၢ်ဂီၤတၢ်ဖီၣ်သ့ၣ်တဖၣ် ထံကီၢ်သ့ၣ်တဖၣ် တၢ်သ့ၣ်တဖၣ်န့ၣ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်တဖၣ်န့ၣ် ပှၤမၤတ့ၢ်ပာ်ဝဲဒၣ်လံ လၢတၢ်န့ၣ်အဃိသတးဒီး ပှၤတၢ်န့ၣ် ပဟံးနါစိၤအီၤ တသ့ဘၣ်. ပှၤတၢ်န့ၣ် ပဟံးနါစိၤအီၤတသ့ဘၣ်အဃိသတးဒီးန့ၣ် ပကြၢးဆိကမိၣ် ပထံၣ်လိာ်ပာ်လၢပတၢ်အိၣ်မူပူၤ, ဒီး လံာ်စီဆှံလၢပန့ၢ်ဘၣ်အီၤတဘ့ၣ်အံၤန့ၣ် မ့ၢ်တၢ်လၢ လံာ်စီဆှံပဝဲအံၤန့ၣ် ပပှ့ၤအီၤဖဲ 10 မ့တမ့ၢ်ဘၣ် 15 ဘၣ် 20 ကထဲန့ၣ်လီၤ. တၢ်လုၢ်ဒိၣ်ပှ့ၤဒိၣ်အိၣ်ဝဲဒၣ်လၢအပူၤအါမး, သုလဲၤဃုလၢပှၤဂုၤပှၤဂၤတန့ၢ်ဘၣ်. သုဃုဖဲလံာ်စီဆှံတဘ့ၣ်အံၤအပူၤအံၤ ပှၤလၢအကွဲးတၢ်သ့ၣ်တဖၣ်န့ၣ် ယစံးဘျုးဝဲသ့ၣ် လၢအဝဲသ့ၣ်မၤပာ်တ့ၢ်ဝဲလၢအဂ့ၤကတၢၢ်လံ. ဒီးပှၤလၢဂုာ်ကျဲးစၢးတၢ်လၢ တၢ်သးခုကစီၣ်သ့ၣ်တဖၣ်စ့ၢ်ကီးန့ၣ် ယစံးဘျုးဝဲသ့ၣ်, ဒီးပှၤလၢအမၤယွၤတၢ်မၤသ့ၣ်တဖၣ်စ့ၢ်ကီးန့ၣ် ယစံးဘျုးဝဲသ့ၣ်လီၤ. မ့ၢ်တၢ်ကီတၢ်ခဲတမံၤလၢပမၤတၢ်ဖံးတၢ်သ့ၣ်တဖၣ်အံၤလီၤ. ခဲအံၤန့ၣ် ဘၣ်ဃးလၢစီၤအၤဘြၤဟၣ်, စီၤအၤဘြၤဟၣ်လၢ ကစၢ်ယွၤအၢၣ်လီၤအီလီၤတၢ်ဒီးအီၤ လၢတၢ်ဂ့ၢ်တၢ်ကျိၤတခါအံၤ ပကလဲၤကွၢ်အီၤ တၢ်ဂ့ၢ်တၢ်ကျိၤတစဲးတမှဲၤန့ၣ်လီၤ. ပတၢ်ဂ့ၢ်သ့ၣ်တဖၣ်န့ၣ် အိၣ်ဝဲအါမးလီၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်ပထံၣ်လိာ်ပာ်သ့ၣ်တဖၣ်လီၤ. ဖဲအံၤန့ၣ် ကစၢ်ယွၤမၤတၢ်အၢၣ်လီၤဒီး စီၤအၤဘြၤဟၣ်အဂ့ၢ်ကျိၤမနုၤတမံၤလဲၣ်. ပသ့ၣ်ညါတ့ၢ်ပာ်လၢစီၤအၤဘြၤဟၣ်အဂ့ၢ်သ့ၣ်တဖၣ်အါလံလီၤ. ဘၣ်ဆၣ်က့ ယကဖးန့ၢ်သုလၢလံာ်ပူၤလိၤလိၤလီၤ. သုတမ့ၢ်ဒၣ်တၢ်လၢ ပမၤတၢ်လၢ ပကတဲ ပကတိၤတၢ်လၢပထးခိၣ်န့ၣ် မ့ၢ်ဒၣ်တညီဘၣ်. လံာ်တၢ်ကွဲးသးစ့ၢ်ကီးန့ၣ် ပကစံးလၢ အဘၣ်ခဲလၢာ်စ့ၢ်ကီးန့ၣ် တမ့ၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ပကဟံးန့ၢ်တၢ်လၢအဂ့ၤ, ဒီးပကတၢၢ်ကွံာ်တၢ်အၢသ့ၣ်တဖၣ်အဃိသတးဒီးန့ၣ် ပဘၣ်ဖးလံာ်စီဆှံ, ဒီးပကပၢၤဃိာ်ဘၣ်န့ၣ်လီၤ. ပာ်ဖှိၣ်ကၤန့ၣ်လီၤ. တၢ်န့ၣ်တဖၣ်အလီၢ်ခံ, အဝဲန့ၣ်လံာ် 1 မိၤၡ့ အဆၢဒိၣ် 15 တဲဝဲဒၣ်, တၢ်န့ၣ်တဖၣ်အလီၢ်ခံ, ယွၤအကလုၢ်ဘၣ်စီၤအၤဘြၤဟၣ် လၢတၢ်ထံၣ်တၢ်လၢညါခီအပူၤ, ဒီးစံးဝဲဒၣ်, စီၤအၤဘြၤဟၣ်ဧၢ, ပျံၤတၢ်တဂ့ၤ, ယမ့ၢ်ကတီၤတဘ့ၣ်လၢနဂီၢ်ဒီး နဘိးနလဲဒိၣ်ဒိၣ်ကလဲာ်လီၤ. ကတီၤတဘ့ၣ်လၢနဂီၢ်ဒီးနဘိးနလဲ. ဒီးစီၤအၤဘြၤဟၣ်စံးဝဲဒၣ်, ကစၢ်ယွၤဧၢ, နကဟ့ၣ်လီၤယၤမနုၤတမံၤလဲၣ်. အဂ့ၢ်ဒ်အံၤ, ယမ့ၢ်ပှၤတြူာ်ဖိ, ဒီးယပှၤဟံၣ်ဖိအခိၣ်မ့ၢ်ပှၤဒၤမးစ့းဖိ စီၤအလံၤအ့စ့ၣ်တဂၤအံၤလီၤ. ဒီးစီၤအၤဘြၤဟၣ်စံးဝဲဒၣ်, ကွၢ်ကွၢ်, နတဟ့ၣ်လီၤဘၣ်ယၤ, တဟ့ၣ်လီၤဘၣ်ယၤလၢတၢ်အချံအသၣ်ဘၣ်, ဒီးကွၢ်ကွၢ်, ယပှၤဟံၣ်ဖိတဂၤ မ့ၢ်ပှၤန့ၢ်သါယတၢ်လီၤ. စီၤအၤဘြၤဟၣ်စံးတၢ်ဒီးကစၢ်ယွၤန့ၣ်, နတဟ့ၣ်ယၤလၢတၢ်န့ၢ်သါနီတမံၤဘၣ်. လၢန့ၣ်အဃိသတးဒီး ပှၤလၢအကွၢ်ထွဲယတၢ်ဖိတၢ်လံၤန့ၣ် အကန့ၢ်သါဝဲဒၣ်လီၤ. အဝဲကတိၤတၢ်ဒီးကစၢ်ယွၤလိၤလိၤလီၤ, ကစၢ်ယွၤ. ဒီးကွၢ်ကွၢ်, ယွၤအကလုၢ်ဘၣ်အီၤ, ဒီးစံးဝဲဒၣ်, အဝဲတဂၤန့ၣ် တကဲဘၣ်လၢပှၤန့ၢ်သါနတၢ်ဘၣ်. ကစၢ်ယွၤစ့ၢ်ကီးကတိၤတၢ်အီၤဒီးလိၤလိၤလီၤ, တန့ၢ်ဘၣ်သါနတၢ်ဘၣ်. မ့မ့ၢ်ပှၤလၢအဟဲထီၣ်လၢနဟၢဖၢပူၤတဂၤ ကကဲထီၣ်ပှၤန့ၢ်သါနတၢ်လီၤ. ပှၤကကဲထီၣ်ပှၤန့ၢ်သါနတၢ်လီၤ. ဒီးတုၤဟးထီၣ်အီၤဆူခိဒီးစံးဝဲဒၣ်, ကွၢ်ထီၣ်ဆူမူခိၣ်ဒီးနဂံၢ်မ့ၢ်သ့ဒီး ဂံၢ်စၢ်အိၣ်ဖီအိၣ်န့ၣ်တက့ၢ်. ဒီးစံးဘၣ်အီၤ, နချံနသၣ်ကမၤအသးဒ်န့ၣ်လီၤ. ကွၢ်ထီၣ်ဆူမူခိၣ်လၢနသ့ၣ်ညါတၢ်လီၤမးနီၤ. ပကတဲနီၤ ပကထံၣ်တၢ်ဒီဒူၣ်မးနီၤ, စၢ်အိၣ်ဖီအိၣ် မုၢ်လါ အိၣ်ဝဲဒီဒူၣ်ညါနီၤ. လၢတၢ်န့ၣ်အဃိသတးဒီးန့ၣ် နချံနသၣ်စ့ၢ်ကီးန့ၣ် ကမၤသးဒ်န့ၣ်လီၤ. အဝဲန့ၣ်ပကသးခုဝဲသ့နီၤ. ကစၢ်ယွၤမ့ၢ်ဆိၣ်ဂ့ၤပှၤတၢ်န့ၣ်လၢပသးခုဝဲသ့နီၤ. ဒီးအဝဲဒၣ်နာ်ယွၤ, ဒီးတပာ်ကဲအတၢ်နာ်လၢအတၢ်တီတၢ်လိၤလၢအဂီၢ်လီၤ. လၢတၢ်ပာ်ကဲအတၢ်နာ်လၢတၢ်တီတၢ်လိၤလၢအဂီၢ်လီၤ. ဒီးစံးဘၣ်အီၤ, တၢ်လၢယၤအံၤ ယမ့ၢ်ယွၤလၢအဒုးဟဲထီၣ်နၤ လၢပှၤက့ၤစ့ဖိအဝ့ၢ်အူအပူၤ, ဒ်သိးယကဟ့ၣ်လီၤနၤ လၢကီၢ်တဘ့ၣ်အံၤ လၢနကန့ၢ်သါအီၤလီၤ. ကစၢ်ယွၤတဲဘၣ်လၢနကန့ၢ်သါ ဒီးစံးဝဲဒၣ် ကစၢ်ယွၤဧၢ, ယကန့ၢ်သါလၢယကန့ၢ်သါအီၤဒ်လဲၣ်. ယကသ့ၣ်ညါလၢယကန့ၢ်သါအီၤဒ်လဲၣ်. ဒီးစံးဘၣ်အီၤ, ဟံးန့ၢ်ယၤလၢဂီၤဖံးမိၢ် 3 နံၣ်ဖိတဒု, ဒီးမဲာ်တဲးလဲးမိၢ် 3 နံၣ်ဖိတဒု, ဒီးသိဖါ 3 နံၣ်ဖိတဒု, ဒီးထိၣ်လွံၢ်ဘုၣ်တဘ့ၣ်, ဒီးကးက့ၣ်ဖိတဘ့ၣ်တက့ၢ်. အဝဲန့ၣ်နဘၣ်ဖီၣ်န့ၢ်အီၤလီၤ. ထိၣ်လွံၢ်ဒီးကးက့ၣ်န့ၣ် နကလဲၤန့ၢ်ဖဲလဲၣ်, နဘၣ်ဖီၣ်န့ၢ်အီၤစ့ၢ်ကီးလီၤ. အဝဲန့ၣ်ကစၢ်ယွၤ မ့ၢ်မဲာ်တဲးလဲးသိလၢအကစၢ်ဘုၣ်လၢညီဝဲသ့ၣ်နီၤ, ဒီးဟံးန့ၢ်တၢ်တဖၣ်န့ၣ်လၢအဂီၢ်, ဒီးနီၤဖးဝဲလၢသးကံၢ်ပူၤ, ဒီးပာ်ဝဲတခီတခီသဃီၤဒီးအသကိးလီၤ. မ့ၢ်ထိၣ်တဖၣ်န့ၣ် တနီၤဖးဘၣ်ဝဲဘၣ်, ဒီးထိၣ်ဧိၤလံၣ်ဧိၤဟဲလီၤလၢတၢ်စိတဖၣ်အလိၤ, ဒီးစီၤအၤဘြၤဟးထီၣ်ကွံာ်အီၤလီၤ. ဒီးတုၤမုၢ်လီၤနုာ်ဒီး တၢ်မံသပ့ၤလီၤဘၣ်လၢစီၤအၤဘြၤအလိၤ, ဒီးကွၢ်ကွၢ်, တၢ်ပျံၤတၢ်ဖုး, တၢ်ခံး, တၢ်ခံးဖးဒိၣ်လီၤဘၣ်လၢအလိၤလီၤ. ဒီးစံးဘၣ်စီၤအၤဘြၤ, သ့ၣ်ညါသပှၢ်ကတၢၢ်လၢနချံနသၣ်ကကဲထီၣ်ပှၤတမှံၤလၢကီၢ်တဘ့ၣ်အပူၤ, လၢအတမ့ၢ်ဘၣ်အတၢ်ဘၣ်ဒီး, ကမၤပှၤကီၢ်ဖိန့ၣ်အတၢ်, ဒီးအဝဲသ့ၣ်ကမၤနးမၤဖှီၣ်အီၤ အနံၣ် 400 န့ၣ်တက့ၢ်. တၢ်ကမၤမၤဖှီၣ်အနံၣ် 400, လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်စ့ၢ်ကီးတၢ်ဂ့ၢ်ဝဲန့ၣ် အနံၣ် 400 ညါမ့ၢ်နီၤ, တၢ်ကမၤမၤနးမၤဖှီၣ်အီၤ, အဝဲန့ၣ် ပကတဲတမံၤလၢအဝဲသ့ၣ်သ့ၣ်တဖၣ်အဟံၣ်ဖိဃီဖိ, အပှၤကလုာ်သ့ၣ်တဖၣ် အနံၣ် 400, ပကတဲတမံၤ ဖဲအံၤန့ၣ် လၢအမဲာ်ညါ ပှၤတကလုာ်လၢအဝဲသ့ၣ်အကမၤအတၢ်န့ၣ် ယကစံၣ်ညီၣ်အီၤလီၤ. ဒီးလၢခံက့ၤဒီးကစၢ်ယွၤကစံၣ်ညီၣ်က့ၤပှၤကလုာ်ဝဲန့ၣ်လီၤ. လၢခံက့ၤဒီး ကဟးထီၣ်အိၣ်ဒီးအတၢ်ဖိတၢ်လံၤအါအါကလဲာ်လီၤ. ဒီးနကလဲၤဆူနပၢ်သ့ၣ်တဖၣ်အအိၣ်မုာ်မုာ်လီၤ. နခိၣ်ဝါဂ့ၤဒီး နကဘၣ်တၢ်ခူၣ်လီၤကွံာ်နၤလီၤ. နပၢ်သ့ၣ်တဖၣ်အအိၣ်မုာ်မုာ် ဒီးပှၤလွံၢ်စိၤတစိၤန့ၣ် ကဟဲက့ၤကဒါက့ၤဖဲအံၤလီၤ. ပှၤလွံၢ်စိၤတစိၤ, စီၤအၤဘြၤအဖိအဖိအဖိလွံၢ်စိၤတစိၤ ကဟဲက့ၤကဒါဖဲအံၤ, မ့ၢ်ဘၣ်တဲနီၤ အဂ့ၢ်ဒ်အံၤ, ပှၤအၤမိၣ်ဖိအတၢ်အၢတၢ်သီတပှဲၤထီၣ်ဒံးဘၣ်လီၤ. ဒီးတုၤမုၢ်လီၤနုာ်ဒီးတၢ်ခံးလီၤ, ဒီးကွၢ်ကွၢ်, ဖၣ်ကပူၤအိၣ်ဒီးမ့ၣ်အူခုၣ်တဖျၢၣ်, ဒီးမ့ၣ်အူဒၢကဲၤထီၣ်တဖျၢၣ်လၢအလဲၤလၢတၢ်တဖၣ်န့ၣ် တခီတခီအဘၢၣ်စၢၤလီၤ. တၢ်လၢမုၢ်နံၤတဖၣ်န့ၣ် ယွၤအၢၣ်လီၤအီလီၤတၢ်ဒီးစီၤအၤဘြၤ, ယွၤအၢၣ်လီၤအီလီၤတၢ်ဒီးစီၤအၤဘြၤ, ဒီးစံးဝဲဒၣ်, ယဟ့ၣ်လီၤနချံနသၣ်လၢကီၢ်တဘ့ၣ်, ဟ့ၣ်လီၤနချံနသၣ်လၢကီၢ်တဘ့ၣ်အံၤ လၢအကပတုာ်အထံကျိပၢၢ်လၢထံမိၢ်ပှၢ်ဖးဒိၣ် ထံဖရသး ပှၤက့ၤဖိ ဒီးပှၤကနးဖိ, ဒီးပှၤကၤမိၣ်ဖိ, ဒီးပှၤဃ့းသးဖိ, ဒီးပှၤပရးဖိ, ဒီးပှၤရဖးဖိ, ဒီးပှၤအၤမိၣ်ဖိ, ဒီးပှၤကနၤအၣ်ဖိ, ဒီးပှၤကံးကးဖိ, ဒီးပှၤယဘူၣ်ဖိလီၤ. အဝဲန့ၣ်စီၤအၤဘြၤနီၤ ကစၢ်ယွၤကဟ့ၣ်လီၤပှၤဒဒူၣ်န့ၣ်ခဲလၢာ်ခဲဆ့လီၤ. တၢ်လီၤဝဲန့ၣ်, လၢတၢ်န့ၣ်အဃိဒီး ကစၢ်ယွၤအၢၣ်လီၤတၢ်န့ၣ် မ့ၢ်ပကတဲတမး လီၤတံၢ်ဧါ, တလီၤတံၢ်ဧါ, ဒ်သိးပကသ့ၣ်ညါအီၤအဃိန့ၣ် ပကဆိကမိၣ်အီၤဒ်လဲၣ်, ပကမၤအီၤဒ်လဲၣ်, ဒီးပကလဲၤအီၤဒ်လဲၣ်, ပကသ့ၣ်ညါကျဲအိၣ်ကပူၤသ့ၣ်တဖၣ်ဒ်လဲၣ်, အဝဲန့ၣ်ပကြၢးဆိကမိၣ်ပဲာ်ထံနီၤဖးလၢပတၢ်အိၣ်မူပူၤလီၤ. ခဲအံၤန့ၣ် ပကြၢးလဲၤတၢ်လၢတၢ်တမံၤမံၤလၢပတၢ်အိၣ်မူပူၤလီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးပဝဲဒၣ်လၢမုၢ်ဟါနၣ်ရံၣ်အံၤ ကိးဂၤဒဲး, ဒီးခါဆူညါသုကမုာ်ထွဲမၤထွဲဒ်တၢ်ဘၣ်ယွၤအသး, ဒီးသုကကတိၤတၢ်ဒီးကစၢ်ယွၤလၢသုတၢ်အိၣ်မူပူၤ, ဒီးသုကလဲၤတၢ်လၢအဂ့ၤကတၢၢ်န့ၣ်တက့ၢ်. တၢ်ဘျုး.